Hello, hello, ကဒီးတဘျီဒီး အဂီၢ်မ့ၢ်တကိး ဒီပုၢ်ဝဲၢ်ကညီဖိကိးဒံကိးဂၤဒဲး မိၢ်ပၢ်ဖံဖု ခိၣ်နၢ်သရၣ်သမါတံၤသကိးဒီး ဖိဒိၣ်ကၢ်လံၤ ဘၣ်မတၤလၢယသိးဆ့ကၤသူလၢတဲလီၤတၢ်ကစီၣ်လဲၣ် ဘၣ်မတၤဒ်လဲၣ် တၢ်ဂ့ၢ်တခါအံၤန့ၣ် အဝဲဘၣ်ဃးဝဲဒီး North Korea ကီၢ်ခိၣ် လၢအဝဲဒၣ် ပာ်ဖျါထီၣ်ဝဲအဖိမုၣ်တဂၤ လၢအမံၤဝဲဒၣ်လၢ Kim Jong Un, Kim Jong Un လၢအဝဲဒၣ်လဲၤဒီးဟ့ၣ်လၤဟ့ၣ်ကပီၤမၤလၤကပီၤဝဲဒၣ် အတၢ်သံပှဲၤထီၣ်အမုၢ်နံၤ မ့ၢ်ပှဲၤနံၣ်လၢတၢ်ကစီၣ်တကွဲးဘၣ်. တၢ်ကစီၣ်ကွဲးဝဲဒၣ်ဒ်အံၤ Kim Jong Un เยือนสุสานคิมซูซานครั้งแรก จับตาคิมจองอึนส่งสัญญาณวางตัวผู้นำรุ่นสี่ မ့မ့ၢ်လၢကညီကျိာ်ဒီး ပကတဲ Kim Jong Un လၢအမ့ၢ် Kim Jong Un အဖိမုၣ်န့ၣ်မ့ၢ် လၢ North Korea အကီၢ်ခိၣ်အဖိမုၣ် အဝဲလဲၤဟးအိၣ်သကိးဝဲဒၣ် คิมซูซาน အတၢ်သွၣ်ခိၣ်တၢတဘျီ တဲဝဲဒၣ် တဲဝဲဒၣ်ကွၢ်ထံကွၢ်ဆးအီၤ တဲဝဲ တၢ်လၢ Kim Jong Un န့ၣ် အဝဲပာ်ဖျါထီၣ်ဝဲတၢ်ပနီၣ်ဖးဒိၣ်တခါလၢ အဝဲကပာ်ထီၣ်ကဒီးဝဲဒၣ် စၢၤသွဲၣ်သီလၢအမ့ၢ်ပှၤဆှၢတၢ် leader လွံၢ်စိၤတစိၤ, လွံၢ်ဂၤတဂၤ လွံၢ်စိၤတစိၤ ဘၣ်ခဲလၢာ်လီၤနီၤ. လၢအမ့ၢ်အဖိမုၣ်, တၢ်ပှဲၤဘၣ်ဒီးအဖိမုၣ်တအိၣ်ဘၣ်, အဖိခွါတအိၣ်ဘၣ်ဝံသးစူၤနီၤ, အိၣ်ထဲအဖိမုၣ်တဂၤဒီးအတၢ်ဖျဲးယဲဒီးအဲၣ်ဝဲဒိၣ်ယဲ, အဖိမုၣ်န့ၣ်ခံဂၤညါ, လၢအဖိခွါန့ၣ်တအိၣ်နီတဂၤဘၣ်. အတၢ်န့ၣ်သ့က့ၤနီၤ, တၢ်မ့ၢ်အိၣ်လၢအဖိခွါဒီးဘၣ်ဒီး အဝဲကတဲာ်ပိၢ်လိာ်သးဃးဃ့, အိၣ်လၢအဖိမုၣ်ဒီး ကဘၣ်ပာ်လီၤပာ်စၢၤဝဲဒၣ်လၢအလီၢ် ကဘၣ်ပာ်ဖျါထီၣ်ဝဲ ဟဲအိၣ်သကိးတရူးအကီၢ်က့ၤ, လဲၤပာ်ဖျါထီၣ်အသးလၢ တၢ်ပြၢမ့ၢ်ဂ့ၤ တၢ်ပျးလီၤ North Korea အတၢ်စိတၢ်ကမီၤမ့ၢ်ဂ့ၤ အိၣ်လၢအပၢ်ကပာ်ထံထီဘိ, အပၢ်တကအဲၣ်အီၤဖးဒိၣ်လီၤ တၢ်လၢဖိဒ်ပအဲၣ်လီၤ. ယဆိကမိၣ်မ့ၢ်အိၣ်လၢပိာ်ခွါဒီး အဝဲကမၢဝဲဒၣ်လၢပိာ်ခွါတခီ, အတၢ်တအိၣ်ဘၣ်အဃိသတးန့ၣ် အိၣ်ဝဲဒၣ်လၢပိာ်မုၣ်, ပှၤတဒူၣ်အံၤ စၢၤသွဲၣ်န့ၣ် မ့ၢ်တၢ်လၢအရ့ဒိၣ်လီၤ ပှၤတဒူၣ်အံၤ, တဟးဟံးန့ၢ်ပှၤ ကၢ်ဃၢၤဟးက့ၤပာ်ထီၣ်ဝဲဒၣ်လၢစၢၤသွဲၣ်ဘၣ်နီၤ, အစိအကမီၤသ့ၣ်တဖၣ်န့ၣ် ကဘၣ်ဟ့ၣ်လီၤက့ၤဝဲဒၣ်လၢအစၢၤသွဲၣ်လီၤ. ပှၤနကွၢ်ကွၢ် ဒီပုၢ်ဝဲၢ်သ့ၣ်ဧၢ နကွၢ်ကွၢ်အဝဲ အသုးခိၣ်သုးနၢ်သ့ၣ်တဖၣ် အဆၣ်ဒီး ဃၢဝဲဒီးနီၤ, တၢ်လၤတၢ်ကပီၤဆၣ်သးညါ ဖဲဘၣ်ခိၣ်ပှဲၤပှဲၤလံ သးညါပှၢ်လိၤပှဲၤပှဲၤခံကပၤလၢာ်ကဒီး နကွၢ်ကွၢ်အံၤ မ့ၢ်ကဖျါနီၤ ဒီပုၢ်ဝဲၢ်အံၤ အဖိမုၣ်ခံဂၤနီၤ, အဝဲဒၣ်အံၤမ့ၢ်ဝဲဒၣ် Kim Jong Un အတၢ်ရဲၣ်တၢ်ကျဲၤန့ၣ်လီၤနီၤ. တၢ်ကစီၣ်စံးဝဲဒၣ်ဒ်အံၤ Reuters, Reuters အတၢ်ကစီၣ်ပာ်ဖျါဝဲ Kim Jong Un နီၤ, အဝဲဒၣ်မ့ၢ်ဝဲ Kim Jong Un အဖိမုၣ် ခိၣ်နၢ်လၢထီကတၢၢ် ပကတဲမးကီၢ်ခိၣ်နီၤ လၢ เกาหลีเหนือ နီၤ North Korea ဒီးပာ်ဖျါထီၣ်အသး ဒီးအပၢ်နီၤ, တဲဝဲဒၣ်ဒီးအမိၢ်, ဝံသးစူၤပှၤ နၤဒ်ခံကိးကွံာ်က့ၤဖိ, အမိၢ်န့ၣ် Ri Sol Ju နီၤ, လၢအမ့ၢ်အမိၢ် လၢအဝဲဒၣ် သွၣ်ခိၣ် တၢ်လီၢ်တၢ်သွၣ်ခိၣ်တၢ်လၤတၢ်ကပီၤကိးဝဲဒၣ် วัง နီၤ, สุสานวังสุริยะ คิมซูซาน အဝဲဒၣ်န့ၣ် တၢ်သွၣ်ခိၣ်န့ၣ် ကိးဝဲဒၣ်လၢ နူၢ်ထီပြးသးပတီၢ်ညါ လၢနူၢ်အပတီၢ်ညါနီၤ, လၢ ဝ့ၢ်ပၠ့ယါ ဒ်သိးလၢကလီၣ်ဖျါထီၣ်ဝဲတၢ်ဟ့ၣ်တၢ်ယူးယီၣ် လၢအဝဲအစၢၤအသွဲၣ်ပှၤလၢညါသ့ၣ်တဖၣ် အဖုအဖု ပကတဲမး, အဖုမ့ၢ်တကးဘၣ် အဖုအဖု, အဝဲကကဲဝဲအလိၤသ့နီၤ, Kim Jong Un န့ၣ် ကကဲဝဲအလိၤ ပတဲမးဖုဖးဒိၣ်န့ၣ် တကမၣ်ဘၣ်. ဒီး တဲဝဲဒၣ်ယဲလၢတၢ်ဂ့ၢ်တခါအံၤအဖီခိၣ်န့ၣ် တၢ်ကစီၣ်သန့သ့ၣ်တဖၣ်ပာ်ဖျါထီၣ်ဝဲအါဒိၣ်မးနီၤ, တဲဝဲဒၣ်တရၢကွၢ်ဝဲ Kim Jong Un န့ၣ် အဝဲဒၣ်ကထီၣ်ကဲက့ၤဝဲဒၣ် ကီၢ်ခိၣ်လၢအပၢ်အလီၢ်န့ၣ်လီၤ. ဘၣ်မတၤဒ်လဲၣ် ပာ်ဖျါထီၣ်အသးလၢတၢ်ကစီၣ်သန့ လၢဟီၣ်ခိၣ်ဒီဘ့ၣ်ညါအါထီၣ်အါထီၣ်ဝဲဒၣ် ပှဲၤထီၣ်ဝဲဒၣ် 3 နံၣ်လံ. အခီပညီန့ၣ် အပၢ်ပာ်လီၤပာ်ဃာ်ဝဲဒၣ်အလီၢ်အလၤဝံၤလံ. အပၢ်မ့ၢ်သံဧါ, အပၢ်မ့ၢ်တအိၣ်လၢၤဘၣ်, ကန့ၣ် အပၢ်မ့ၢ်မၤပ့ၢ်လၢၤဘၣ်ဧါ, အဖိမုၣ် Kim Jong Un န့ၣ် ကဘၣ်ဖီၣ်က့ၤဝဲဒၣ်လီၢ်လၤမူဒါ, ကဘၣ်ထ့ဃာ်ဝဲဒၣ်တၢ်စိတၢ်ကမီၤဃံးဃီၣ်ဒီးကျဲးမုၢ်ဆူၣ်, ဒ်သိးပှၤထီဒါသုတဘူၣ်တဂ့ၤ, တကးဒံးဘၣ် ကဘၣ်ပၢပြးဝဲသုးလၢတၢ်တဲာ်တဲာ်ဖျုးဖျုးန့ၣ်လီၤ. တၢ်ကစီၣ်ကွဲးဝဲဒ်န့ၣ် ဒီးပှၤအမံၤလၢ Song Song Sang နၢၤ ဆီး ဆီး Song Sang အဝဲဒၣ်န့ၣ် မ့ၢ်ဝဲဒၣ် ဘျီၣ်ဒိၣ်အပှၤပၢလီၢ်ဆ့ၣ်နီၤခံဂၤတဂၤလၢ South Korea တမ့ၢ် North လၢၤဘၣ်နီၤ, ကီၤလံၤတၢ်ကဒီးပာ်ဒီးနီၤ, တဲဝဲဒၣ် ကွၢ်ထံကွၢ်ဆးဃဲဃဲးဒီးပပဲာ်ထံနီၤဖးအီၤသ့နီၤ လၢအဝဲဒၣ်ဟဲပာ်ဖျါထီၣ်အသး တၢတဘျီလၢအတၢ်ဟူးတၢ်ဂဲၤ, ပသ့ၣ်ညါတပှၢ်တၢၢ်လၢအပၢ်လၢ Kim Jong Un န့ၣ် အဝဲ ရဲၣ်ကျဲၤပာ်ဝဲဒၣ်တၢ်စိတၢ်ကမီၤလၢကအးလီၤက့ၤဝဲဒၣ်လၢအဖိမုၣ်အစုပူၤဃဲဃဲးလံန့ၣ်လီၤ. ဒီးတၢ်အိၣ်ဖှိၣ်တဘျီတဘျီမ့ၢ်ဂ့ၤန့ၣ် အဝဲဒၣ်ပာ်ဝဲဒၣ်စ့ၢ်ကီးနီၤ တကးဒံးဘၣ်နီၤ လၢတၢ်အိၣ်ဖှိၣ်ခါဆူညါတဘျီကဒီးန့ၣ် အဝဲဒၣ်ကပာ်ဂၢၢ်ပာ်ကျၢၤဝဲအဖိမုၣ်လၢ ကၠူအဲၣ် န့ၣ် အဝဲကဘၣ်မ့ၢ်တၢ်ပာ်ဂၢၢ်ပာ်ကျၢၤလၢပှၤတဂၤ ကမ့ၢ်ဝဲခိၣ်နၢ်ခါဆူညါန့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်ဒ်န့ၣ်နီၤ. ဒီးကွဲးကဒီးဝဲဒၣ်နီၤ ခဲလၢာ်ခဲဆ့န့ၣ် ပနၢ်သပှၢ်တၢၢ်လၢ Kim Jong Un န့ၣ် ဝံသးစူၤ Kim Jong Un အိၣ်ဖျဲၣ်ထီၣ်ဝဲဒၣ်လၢ 2010 ဒီးအဝဲဒၣ်ဟဲပာ်ဖျါထီၣ်အသးနီၤ ဖဲ 2026 ဖဲလါထီၣ် 1 သီ ဖဲမဟါတနံၤနီၤ လါပူၤကွံာ် ပကတဲမးနီၤ Kim Jong Un ဒီး အဝဲလဲၤပိာ်ဘၣ်အပၢ်ခံ လၢတရူးအကီၢ်စ့ၢ်ကီးနီၤ တဲဝဲဒၣ်နီၤ တၢ်လဲၤဟးပိာ်ဘၣ်အပၢ်အခံလၢတရူးအကီၢ် အဝဲဒၣ်န့ၣ်မ့ၢ်ဝဲဒၣ်တၢတဘျီစ့ၢ်ကီး ဒီးခံဘျီတဘျီန့ၣ် တၢ်ပာ်ဖျါထီၣ်အသး လီၤတံၢ်လီၤဆဲးလၢဟီၣ်ခိၣ်ဒီဘ့ၣ်ကထံၣ်ဝဲအဂီၢ်န့ၣ် အပၢ်နာ်က့ ပတဲဆီၣ်ထွဲဝဲဒၣ်အဖိမုၣ်စ့ၢ်ကီးန့ၣ်လီၤ. မ့မ့ၢ်တၢ်ဂ့ၢ်လၢအဝဲဟဲအိၣ်သကိးဝဲဒၣ် Wang Surya Kim Surya Kim Sung San ပှၤတၢ်ကျီတဘၣ်နဖး တၢ်ခိၣ်နီၤဒိၣ်မးနီၤနီၤ အဝဲ တၢ်ဟဲမၤလၤကပီၤတၢ်သွၣ်ခိၣ်ဖးဒိၣ်တဘျီညါအံၤန့ၣ် Kim အဟံၣ်ဖိဃီဖိ ဟဲဟ့ၣ်ဝဲဒၣ်တၢ်ယူးယီၣ်ပာ်ကဲ ဒီး Kim Ling Song လၢအမ့ၢ်ဝဲဒၣ်ပှၤလၢအဒုးအိၣ်ထီၣ်ဝဲဒၣ် North Korea တဂၤနီၤ မ့ၢ်ဝဲဒၣ်အပၢ်နီၤ ဒီး နၢ Kim Jong Un အပၢ် နီၤ အဝဲဒၣ်မ့ၢ်ဝဲဒၣ်ပှၤခံစိၤတစိၤ, သၢစိၤတစိၤန့ၣ်မ့ၢ် Kim Jong Un, လွံၢ်စိၤတစိၤန့ၣ် ကလီၤဘၣ်ဝဲလၢအဖိမုၣ် ကၠူအဲၣ် န့ၣ်လီၤ. အဝဲဒၣ်န့ၣ်မ့ၢ်တၢ်ကစီၣ်ကွဲးဝဲဒ်န့ၣ်နီၤ. တၢ်ခဲလၢာ်ခဲဆ့ တၢ်စိတၢ်ကမီၤဒ်သိးထံကီၢ်လၢအကဲ communist သ့ၣ်တဖၣ်န့ၣ် အဝဲကဘၣ်ပာ်လီၤပာ်ဃာ်စၢၤသွဲၣ်သ့ၣ်တဖၣ် ဒီးကဘၣ်သူၣ်ထီၣ်ဃာ်တၢ်စိတၢ်ကမီၤ ဒ်သိးလၢပှၤသုးဖိသ့ၣ်တဖၣ် သုးခိၣ်သုးနၢ်သ့ၣ်တဖၣ် ကဟ့ၣ်တၢ်ယူးယီၣ်ပာ်ကဲ ဒ်သိးထံဖိကီၢ်ဖိသ့ၣ်တဖၣ်ကပျံၤ အဝဲဒၣ်န့ၣ် တၢ်ပျံၤအလီၢ်ခိၣ်နၢ်သ့ၣ်တဖၣ်န့ၣ် တမ့ၢ်လၢတၢ်ယူးယီၣ်အလီၢ်ဘၣ်. တၢ်ပျံၤဘၣ်ခိၣ်နၢ်အဃိသတးန့ၣ် အိၣ်ဘၣ်ဒံးလၢထံပူၤကီၢ်ပူၤတသံဘၣ်ဘၣ်. ပျံၤဘၣ်ဝဲအခိၣ်အနၢ်အဃိသတးန့ၣ် အိၣ်မူဘၣ်ဝဲသ့ဒံး. သနာ်က့တၢ်ဖံးတၢ်မၤဒီးနးနးကျံၤကျံၤလီၤ. ယတဲလီၤတဘျုးချံးလံဘၣ်ဃးလၢ North Korea အထံအကီၢ် ဒီးထံဖိကီၢ်ဖိအတၢ်အိၣ်သးခဲလၢာ်ခဲဆ့ တၢ်ခွဲးတၢ်ယာ်တအိၣ်ဝဲနီတမံၤဘၣ်. ကဘၣ်ကနၣ်ဝဲထဲလၢအကီၢ်ခိၣ်အကလုၢ်ခဲလၢာ်ခဲဆ့ဒီး ကဘၣ်မၤထွဲဝဲဒၣ် တဲာ်တဲာ်ဖျုးဖျုး ဒ်သိးဒီးစီၤပၤ လၢပဖးဘၣ်လၢတၢ်စံၣ်စိၤတဲစိၤလၢခံလၢပျၢၤ, အဝဲမ့ၢ် Kim Jong Un မ့ၢ်ဝဲဒၣ် North Korea အစီၤပၤတဂၤ, စီၤပၤခံဂၤတဂၤန့ၣ် ကမ့ၢ်ဝဲနီၢ်ပၤမုၣ် Ju El, Kim Ju El လၢအပၢ်ပာ်ဖျါထီၣ်အီၤ ဒီးတယံာ်ဘၣ်န့ၣ် ကဘၣ်တၢ်ပာ်ဖျါထီၣ်ဝဲဒၣ်လၢဟီၣ်ခိၣ်ဒီဘ့ၣ်လီၤတံၢ်လီၤဆဲးလၢပှၤတဂၤအံၤ ကထီၣ်က့ၤဝဲဒၣ်လၢအပၢ်အလီၢ်န့ၣ်လီၤ. တုၤမ့ၢ်အပၢ်ခိၣ်လီၤဘၢ ယကတဲမၤပှဲၤန့ၣ်လီၤ. အိၣ်ဆူၣ်အိၣ်ချ့လဲၤထီၣ်လဲၤထီ ဒီး ထံကီၢ်တဘ့ၣ်တဘ့ၣ် ပှၤလဲၤလၢတၢ်မဲာ်ညါန့ၣ် အဝဲသ့ၣ်တလဲၤဒံးဘၣ်. ဒီးအဂ့ၤတဘိယ့ၣ် ပပြးမ့ၢ်န့ၢ်ဒီး နာ်က့ခီ တၢ်သံတၢ်ပှၢ်ဒီးအိၣ်ထီၣ်ဝဲ တၢ်တူၢ်ဘၣ်တၢ်သၣ်ဝံၤလီၤဒိ အိၣ်ဝဲဒီဒူၣ်ဒီထၢလီၤ. ပှဲၤဒီးတၢ်ယူးယီၣ်ပာ်ကဲတၢ်ဘျုး.